Okay, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ၣ် 14 သီ 2023 အနံၤ, ဒီးတၢ်ကစီၣ်အလံာ်လၢယကွၢ်သ့ၣ်တဖၣ်န့ၣ် ယပာ်လီၤဝဲဒၣ်ဖဲတၢ်ဂီၤမူတဘိအံၤဖီလာ်အံၤ လဲၤကွၢ်ဝဲဒၣ်သ့, ဒီးပကဒုးနဲၣ်လိာ်သးတၢ်ဂီၤမူ ဘၣ်ထွဲဘၣ်ဃးဒီးတၢ်ကစီၣ်တၢ်ပိာ်ထွဲသ့ၣ်တဖၣ်ဒ်ညီနုၢ်အသိး, ထံကီၢ်တၢ်ကစီၣ်နီၤ, တၢ်ကစီၣ်တနံၤညါအံၤ လီၤစ့ၣ်ဝင်စါကစီၣ်ဒီးနီၤ, အအိၣ်ဒီးအါဘၣ်အိၣ်စှၤထံၣ်လီၤနာ်က့ ပကတဲန့ၢ်လိာ်သး အဝဲဒၣ်အံၤကွၢ်ဝဲဒၣ်ဖဲဖဲစဲးဖိနီၤ, ပကစးထီၣ်တဲန့ၢ်လိာ်သးဘၣ်ဃးလၢ Russia Ukraine အတၢ်ဂ့ၢ်တၢ်ပိာ်ထွဲတၢ်ဒုးတစဲးဖိနီၤ, သုကထံၣ်ဝဲဒၣ်ကျိသ့ၣ်တဖၣ်န့ၣ်ခးဒၣ် ကိးမုၢ်နံၤမးနီၤ, တၢ်ဒုးန့ၣ်ဆူၣ်မး တၢ်ဒုးန့ၣ်အိၣ်ဝဲဒၣ် ပှဲၤသီလံလဲၣ်, တၢ်ဒုးန့ၣ်အိၣ်ဝဲဒၣ် 415 သီလံန့ၣ်လီၤ. လၢ Russia Ukraine ဒုးလိာ်သးန့ၣ် တဝံၤတဘၣ်ဒီး Ukraine န့ၣ် ဃ့အါထီၣ်ဝဲဒၣ်တၢ်စုတၢ်ကဝဲၤ ဒီးဃ့ဝဲဒၣ်ကဘီယူၤလၢအမဲရကၤလၢ NATO နာ်က့ဒီးတၢ်တဟ့ၣ်အီၤဘၣ်ဒီး ဒ်သိးပတဲန့ၣ် ပှၤဟ့ၣ်အီၤန့ၣ် Poland ဒီးအဝဲ Slovakia ဟ့ၣ်လီၤဝဲဒၣ်ကဘီယူၤ MiG-29 ခါန့ၣ်မ့ၢ်နီၤ, တၢ်ဆှၢဃီၤန့ၢ်အီၤဒီးတၢ်ကစဲးဆှၢန့ၢ်အီၤဒံးဝဲဒၣ်န့ၣ်လီၤ. ဒ်သိးပတဲန့ၣ် ဒီးလီၤဆီဒၣ်တၢ်ဒုးဆူၣ်ဝဲဒၣ်တဘျုးလါဖဲ Bakhmut န့ၣ်နီၤ, ဖဲသုထံၣ်ဝဲဒၣ်တၢ်ဂီၤဖျါထီၣ်ခဲခဲအံၤန့ၣ် အဝဲမ့ၢ်ဝဲဒၣ်ဝ့ၢ် Bakhmut နီၤ, ဘၣ်မနုၤအဃိလဲၣ် တၢ်ကစီၣ်ပူၤကွံာ်တသီခံသီန့ၣ်နီၤ, မ့မ့ၢ်လၢ Russia သုးတခီပၤန့ၣ်နီၤ, အဝဲသုး Wagner န့ၣ် တဲဝဲဒၣ်လၢ သုးငါရၢန့ၣ်မ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ် ပမၤဝဲဒၣ် အဝဲဒၣ်ပထီၣ်န့ၢ်ဝဲဒၣ် ကလဲၣ် အဝဲ Bakhmut န့ၣ် 70 မျးကယၤ 80 မျးကယၤ 90 မျးကယၤ မ့ၢ်ဧါ, တဲဝဲဒၣ်န့ၣ် ကိးမုၢ်နံၤလီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ် Ukraine သုးဒုန့ၣ် ကနၣ်ဝဲတပ့ၢ်လၢၤဘၣ်, ဒီး Ukraine သုးအီၤတဲဝဲဒၣ်မ့ၢ်အတမ့ၢ်ဘၣ်မ့ၢ်နီၤ, အဝဲထီၣ်ဝဲတန့ၢ်ဒံးဘၣ်, ဒီးခဲခဲန့ၣ် အဝဲ Ukraine သုးန့ၣ် ဆှၢတရံးအီၣ်ဝီဒုး ဒီသဒၢဒံးအသးဖဲန့ၣ်လီၤနီၤ. ဒီးဖဲဒုးနဲၣ်ဝဲဒၣ်တၢ်ဂီၤနီၤ, အဝဲတၢ်ဂီၤခါန့ၣ် ဟံးဝဲဒၣ်လၢ TikTok ပူၤ ပှၤ share လီၤဝဲဒၣ်မ့ၢ်နီၤ. အဝဲအံၤမ့ၢ်ဝဲဒၣ် Ukraine အသုးနီၤ, အဝဲဟးဝ့ၤဝီၤဝဲဒၣ်လၢ Bakhmut အဝ့ၢ်ပူၤ, ဒီးအဲၣ်ဒိးခီပညီ အဲၣ်ဒိးပာ်ဖျါဝဲဒၣ်အံၤနီၤ, တန့ၢ်ဒံးဘၣ်, Russia န့ၣ် တန့ၢ်ဝဲဒံးဘၣ်နီၤ, ဝဲပအိၣ်လၢ Bakhmut အပူၤခဲခဲအံၤလီၤနီၤ, ပဟးဝ့ၤဝီၤဒဲးလီၤ. အဃိသတးန့ၣ် အတမ့ၢ်ဝဲဒၣ်လၢ Russia တဲဝဲတၢ်ကစီၣ်ပူၤလၢအဝဲသးမၤန့ၢ်ဝဲဒၣ် Bakhmut ထဲန့ၣ်ထဲန့ၣ်, ဘၣ်မနုၤအဃိလဲၣ်, အဝဲဒၣ် Russia န့ၣ် အိၣ်ဒီးအတၢ်ဖျဲလီၤတံၢ်လီၤဆဲးဒီး အိၣ်ဒီးတၢ်ရဲၣ်တၢ်ကျဲၤလၢလီၢ်ကီၢ်ဝဲဒၣ် Bakhmut ဖျၢၣ်န့ၣ် လၢကန့ၢ်ဝဲဒၣ်လီၤဒီး မၤဝဲဒၣ်န့ၣ် 6 လါ 7 လါလံ တန့ၢ်ဝဲဒၣ်လၢအပှဲၤပှဲၤဘၣ်, န့ၢ်ဝဲဒၣ်ထဲအခိၣ်တကူာ်နီၤ, တၢ်အိၣ်ဒံးလၢခံတကူာ်ဒံး, မ့ၢ်လီၢ်ကီၢ်ဝဲဒၣ်မျးကယၤပှဲၤပှဲၤအဂီၢ်ဒ်န့ၣ် ကအိးဝဲဒၣ်ကျဲလၢဆူမဲာ်ညါ ကထီၣ်ဒုးဝဲဒၣ် Ukraine ဝ့ၢ်လၢအသီတဖျၢၣ်အသီတဖျၢၣ်အသီတဖျၢၣ်န့ၣ် ကညီအဂီၢ်န့ၣ်မ့ၢ်နီၤ, အကဲဝဲဒၣ် petrol အကဲဝဲဒၣ် gate Bakhmut န့ၣ် လၢတၢ်ကဲန့ၣ်အဃိန့ၣ် ထီၣ်ဝဲလဲၤလိာ်နာ်က့တၢ်တန့ၢ်ဘၣ်နီၤ, ဝဲဒၣ် Ukraine သုးအီၤဒုးလဲၤလိာ်နာ်က့ဒီး တၢ်စုတၢ်ကဝဲၤဒီးလီၤစှၤယဲဒီးလၢ လဲၤဘၣ်ထွဲဃုာ်လီၤအသးဒီးအမဲရကၤတၢ်ခူသူၣ်လၢအထူၣ်ဖျဲးအဖျါထီၣ်မဟါကအုန့ၣ်န့ၣ် အကွဲးဖျါဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီး ခဲခဲန့ၣ် Ukraine န့ၣ် အတၢ်စုတၢ်ကဝဲၤလီၤစှၤမ့ၢ်နီၤ, အတၢ်စုတၢ်ကဝဲၤလီၤစှၤ ဘျီဒုဒီးအဝဲဒၣ် အ air defense သ့ၣ်တဖၣ်နာ်က့ အတၢ်ဟးဂီၤတနီၤ ဘျီဒုဒီးအတၢ်အချံနာ်က့လီၤစှၤတနီၤ, တဲဝဲဒၣ်ကဲန့ၣ် အဖီခိၣ်န့ၣ်ဒီး အဝဲဒၣ်မ့ၢ်ဝဲဒၣ်တၢ်ဒုးဆူၣ်ထီၣ်ဝဲဒၣ်ဒုၣ်ဒါအသးနီၤ, မ့ၢ်ဝဲဒၣ်တၢ်လၢအဒုးဆူၣ်ထီၣ်ဒုၣ်ဒါအဂံၢ်အဘါအဃိသတးန့ၣ်ဒီး အဝဲဘၣ်ဒိစ့ၢ်ကီးဝဲဒၣ် Ukraine တၢ်ဂ့ၢ်တခါန့ၣ်နီၤ. ဘၣ်ဆၣ်သနာ်က့ဒီး ခဲခဲအံၤဒုဒီး ဒ်သိးပတဲန့ၣ် ပနၢ်ဟူဘၣ်ဝဲဒၣ်လၢ မဟါကအုနီၤ Ukraine န့ၣ် အဝဲဒၣ် Canada ကမၤစၢၤလီၤဝဲဒၣ်ကျိဖးဒိၣ်သ့ၣ်တဖၣ် ဒီးကျိချံဖျၢၣ်တဘျုးကွဲၢ်နီၤ ဒီးအဂုၤအဂၤအိၣ်ဝဲဒၣ် ဒ်န့ၣ်အသိးအမဲရကၤ NATO သ့ၣ်တဖၣ်န့ၣ်နီၤ တၢ်မၤစၢၤန့ၣ်လဲၤလီၤဝဲဒၣ် တပယူာ်ဃီတပယူာ် တၢ်ခးကိးမုၢ်နံၤယဲနီၤ ပှၤဆှၢလီၤနာ်က့ဒီး နဆိကမိၣ်ဝဲ ခးကိးမုၢ်နံၤဒၣ် အဝဲတမ့ၢ်လၢအကအါထီၣ်ဝဲနီၤ အလီၤစှၤ အဃိသတးန့ၣ် အဝဲန့ၣ်တၢ်ဒုးတၢ်ဂ့ၢ်ပိာ်ထွဲလၢပတဲန့ၢ်လိာ်သးန့ၣ်လီၤ. ဒီးဘၣ်ထွဲဘၣ်ဃးဒီးတၢ်ဒုးန့ၣ်နီၤ ဒ်သိးပတဲဒ်မဟါကအု အဝဲဒၣ်တၢ်ကစီၣ်အပူၤလၢ Russia အသုးတဂၤနီၤ ပာ်ဖျါဝဲဒၣ်လၢ video clip မ့ၢ်နီၤ, ပာ်ဖျါဝဲဒၣ်လၢ video clip အပူၤန့ၣ်နီၤ အဝဲ Russia သုးတဂၤန့ၣ် ကူးတဲာ်ဝဲဒၣ် ကျီတဲာ်ဝဲဒၣ် ကူးသံသိဝဲဒၣ်ပှၤကိးမ့ၢ်နီၤ, ကူးသံသိဝဲဒၣ် Ukraine အသုးတဂၤအကိး, ဒီးအတမၤသံဝဲဘၣ် အတခးသံဝဲဘၣ်နီၤ ကူးမူသူဝဲ ကူးမူဒံးဝဲကဲန့ၣ်မ့ၢ်နီၤ, အဃိသတးန့ၣ် ဒိလီၤဝဲဒၣ်တၢ်ဂီၤမူပူၤဒီး share လီၤဒီးဟဲလီၤဝဲဒၣ်တၢ်ကစီၣ်ပူၤ, ပှၤထံၣ်ဒီဒူၣ်ဒီထၢဒီးပှၤဟံးပာ်ဝဲဒၣ် record, ဒီးဘၣ်ဃးလၢတၢ်ဂ့ၢ်တခါအံၤအဖီခိၣ်န့ၣ်နီၤ ပှၤဟီၣ်ခိၣ်ဒီတဖျၢၣ် community ဧါ မ့ၢ် UN ဧါနီၤ EU ဧါ သ့ၣ်တဖၣ်န့ၣ် တဲသကိးဝဲဒၣ်လၢအဂ့ၢ်ဘၣ်ဃးဒီး တၢ်ဂ့ၢ်တခါအံၤဒီးပှၤလၢအတဲ ခီပညီပှၤလၢ ခီပညီပှၤလၢအတဲလီၤဝဲဒၣ်ဆူ Russia အိၣ်ဆိကတၢၢ်န့ၣ် မ့ၢ်ဝဲဒၣ် Ukraine အကီၢ်ခိၣ်လၢမ့ၢ်ဒၣ် Zelenskyy ဒီးတဲဝဲဒၣ်လၢခီပညီ Russia အတၢ်မၤတခါအံၤန့ၣ် အဝဲသုးတၢ်မၤခဲခဲန့ၣ်နီၤ တမ့ၢ်တၢ်လၢအဂ့ၤလၢၤဘၣ် အါတလၢလံနီၤ, မ့ၢ်တၢ်လၢအတလီၤဆီဝဲဒၣ်ဒီး ISIS လၢၤဘၣ်န့ၣ်လီၤ. ဒီပုၢ်ဝဲၢ် ပမ့ၢ်သ့ၣ်နီၣ်လၢအပူၤကွံာ် 2014, 15 တၢ်ကစီၣ်လၢပှၤကနၣ်ညီနုၢ်ဝဲဒၣ် ဟီၣ်ခိၣ်ဒီဖျၢၣ်တၢ်ဒုးဘၣ်ဃးထံကီၢ်ဃး ISIS အဂ့ၢ်န့ၣ်နီၤ ယကတဲန့ၢ်ဝဲဒၣ်ခဲကအု ဒုးသ့ၣ်နီၣ်ထီၣ်က့ၤသုကအုတစဲးဖိ ဘၣ်ဃးဒီး ISIS ကီၤလၤသူ Islam အဝဲကူးမူသူဝဲကိးအိၣ်ဒိၣ်န့ၣ်မ့ၢ်နီၤ. ဘၣ်ဃးလၢတၢ်ဂ့ၢ်တခါအံၤအဖီခိၣ်န့ၣ်နီၤ တဲဝဲဒၣ် ဖဲန့ၣ်ပှၤကူၣ်ဘၣ်ကူၣ်သ့ခီ အဝဲဒၣ်ဟီၣ်ခိၣ်ဒီဖျၢၣ် community ယ UN နီၤ တဲဝဲဒၣ် ပှၤလၢသုးခီပညီသုးလၢအမၤတၢ်ဒ်အံၤတဂၤန့ၣ်နီၤ အကဘၣ် respond နီၤ ကဘၣ်ဟံးထီၣ်ဝဲဖီၣ်ထီၣ်ဝဲဒၣ်အမူအဒါလီၤနီၤ ကဘၣ်တိၢ်က့ၤတၢ်ကမၣ်မ့ၢ်နီၤ တၢ်ကဘၣ်ဖီၣ်အီၤ ကဘၣ်စံၣ်ညီၣ်အီၤန့ၣ်လီၤ. တၢ်ဒုးန့ၣ်မ့ၢ်ဝဲဒၣ်တၢ်ဒုးတၢ်ကယၢၤနီၤ တၢ်လၢတၢ်ဒုးန့ၣ် တၢ်မၤသံတၢ်မၤဝီတၢ်ခးသံလိာ်သးအမ့ၢ် တၢ်ဒုးတၢ်ကယၢၤ ဘၣ်ဆၣ်နာ်က့တၢ်မၤဒ်အံၤတခါလၢန နကိးမူသူဝဲဒၣ်ပှၤကိးန့ၣ် နပာ်လီၤလၢ video clip န့ၣ် အတၢ်န့ၣ်ကဲလၢ အဝဲအါတလၢလံမ့ၢ်နီၤ ခီပညီ တမ့ၢ်တၢ်လၢအဘၣ်လၢၤဘၣ်, ဒီးတမ့ၢ်တၢ်လၢအဂ့ၤစ့ၢ်ကီးဘၣ်, ဒီးလၢအကိးခူသူၣ်ဝဲဒၣ်လၢ အတဒိဝဲဒၣ်လၢ video clip ပူၤဒီး ကအိၣ်ဒံးတဘျုးဂၤဒီး ပတသ့ၣ်ညါစ့ၢ်ကီးဘၣ်မ့ၢ်ဧါ, ဒီးလၢအဝဲမၤဝဲဒၣ်ဒီးပာ်လီၤဝဲဒၣ်လၢ social media အပူၤဒ်အံၤအဖီခိၣ်န့ၣ် အတၢ်န့ၣ် ခီပညီတဲဝဲဒၣ်လၢ Russia န့ၣ် တဘျီညါအံၤန့ၣ် တဲဝဲဒၣ် အဝဲဒၣ် တလီၤဆီဒီး IS မ့ၢ်တကးနးန့ၣ် တဲဝဲဒၣ် ISIS န့ၣ်လီၤ. ဒီးတၢ်မၤဒ်အံၤတခါအံၤန့ၣ် တဲဝဲဒၣ်မ့ၢ်တၢ်မၤလၢအကဲထီၣ်ဝဲဒၣ်တၢ်ကွၢ်လိမၤဒိးလၢအတဂ့ၤဘၣ်န့ၣ်လီၤ. ဒီးဒ်သိးပတဲန့ၣ် လၢအပူၤကွံာ်ဒီးသုးသ့ၣ်တဖၣ်လၢ Ukraine ဖီၣ်န့ၢ်အီၤဒီးကပာ်မူအီၤ ကဖုန့ၣ်လၢထီၣ်ဝိၤနီၤ မ့ၢ်ဘၣ်ခးသံဒီးခးသံတၢ်ဒုးဒီး ပှၤတဲပှၤခးသံလီၤအသးလီၤမ့ၢ်နီၤ. ဒီးလၢအမၤတၢ်ဒ်ဃိဒီးဘၣ်ယိၣ်လၢကကဲထီၣ်ဝဲဒၣ်လၢတၢ်ကွၢ်လိလၢခီပံၤလီၤအသးမ့ၢ်နီၤ. သုးသ့ၣ်တဖၣ်န့ၣ် လီၢ်ခံမ့ၢ်ဖီၣ်န့ၢ် Ukraine သုးဒီးကမၤဒီးဝဲကဲန့ၣ် အသီတဂၤ အသီတဂၤ အသီတဂၤအံၤန့ၣ် မ့ၢ်တၢ်ဆူၣ်မဲာ်ကဲၤမဲာ် မ့ၢ်တၢ်လၢ အဝဲ အတဘၣ်တၢ်သိၣ်တၢ်သီဘၣ်မ့ၢ်နီၤ. မ့မ့ၢ်တၢ်ဒုးဒၣ်ကယဲၢ်န့ၣ် တၢ်ကဲန့ၣ်တကြၢးအိၣ်ဘၣ်မ့ၢ်နီၤ. အဝဲန့ၣ်န့ၣ် အဝဲဒၣ်ဖီခိၣ်ဒီတဖျၢၣ်နီၤ ပှၤ UN မ့ၢ်ဂ့ၤ မနုၤမတၤဂ့ၤတဲမ့ၢ်အဃိန့ၣ် ပှၤလၢအမၤတၢ်န့ၣ် ကဘၣ်ဟဲ respond နီၤ ကဘၣ်တၢ်ဖီၣ်အီၤမ့ၢ်နီၤ ဒီးကဘၣ်တၢ်စံၣ်ညီၣ်အီၤန့ၣ်လီၤ. ဒီးအဝဲဒၣ်လၢတၢ်မၤဒ်တခါန့ၣ် ကကဲထီၣ်တၢ်ခီပံၤလၢပှၤအဂၤအဂီၢ် ဒီးကကဲထီၣ်ဒီးအသးဆူမဲာ်ညါ တၢ်ဘၣ်ယိၣ်အိၣ်ဝဲဒၣ်မ့ၢ်နီၤ. ဒီးလၢတၢ်ကဲန့ၣ်အဃိန့ၣ် တဲဝဲဒၣ်တလီၤဆီဒီး ISIS ဘၣ်နီၤ ပကတဲဒုးသ့ၣ်နီၣ်ထီၣ်လီၤက့ၤသးဘၣ်ဃးဒီး ISIS အဂ့ၢ်တစဲးဖိနီၤ. တၢ်လၢ ISIS န့ၣ် အပူၤကွံာ်န့ၣ် အအိၣ်ဝဲဒၣ် ကဲထီၣ်သးန့ၣ်လၢကီၢ် Iraq မ့ၢ်နီၤ. 2014 ဖဲန့ၣ် အဝဲခွဲးထုးထီၣ်အသး လၢတချုးလၢ 2014 ဘၣ်န့ၣ် အဝဲအဖှဲးအိၣ်ဝဲဒၣ်တဖှဲး အဖှဲးတဖှဲးန့ၣ် ကိးဝဲဒၣ်မံၤလၢ အဝဲဒၣ် Al-Qaeda နီၤ Al-Qaeda အဖှဲး ကိးလၢသူအကျိာ်မ့ၢ်နီၤ Al-Qaeda အဖှဲး ဒီးအဝဲန့ၣ်မၤသံပှၤတရၢန့ၣ် မၤသံတၢ်ဆူၣ်မဲာ်ကဲၤမဲာ်လီၤ. ထီဒါလီၤအသးလီၢ်ကီၢ်ဝဲဒၣ် အဝဲအဲၣ်ဒိးအိၣ်ဝဲဒၣ်လၢ Iraq ကီၢ်ပူၤန့ၣ်ဒီး အဲၣ်ဒိးခွဲးထုးထီၣ်အသးလၢခီပညီတၢ်ဘူၣ်တၢ်ဘါဘၣ်ဃးအဝဲသ့ၣ်အီၤဒီး အဝဲဒၣ်ဟံးဝဲဒၣ်အခီၣ်တဃာ်လၢ အဝဲ Islam တၢ်ဘူၣ်တၢ်ဘါမ့ၢ်နီၤ. အဃိသတးန့ၣ်ဒီး လၢခံလၢအဝဲ ကဲဝဲဒၣ် ဟးထီၣ်ဝဲဒၣ်လၢအဝဲဒၣ် Al-Qaeda အကရူၢ်ဖျါန့ၣ်ပူၤန့ၣ် တၢ်ကရၢကရိပူၤလၢအဝဲ ခွဲးထုးထီၣ်အသးဒီးကိးဝဲဒၣ်မံၤလၢ ISIS ဒီးဖဲဖဲန့ၣ် အဝဲလီၤဖးဝဲဒၣ်ဒီး Al-Qaeda ဝံၤလီၢ်ခံန့ၣ် ဖဲ 2014 နီၤ ခွဲးထုးထီၣ်အသး ဒီးအ member အိၣ်ဝဲဒၣ်ဒီဒူၣ် ဒီးအဝဲသ့ၣ်အတၢ်ပညိၣ်န့ၣ်နီၤ တၢ်လၢ ISIS အတၢ်ပညိၣ်န့ၣ် လၢညါန့ၣ် အကဲဝဲဒၣ်ဒ်သိးလၢ ပကတဲကလဲၣ် လီၢ်ကီဝဲဒၣ်ကီၢ်ရ့ၣ်တဘ့ၣ်မ့ၢ်နီၤ ဖဲန့ၣ် အဝဲဒုးတၢ်နီၤ ဒုးတၢ်ဖဲ Iraq ကီၢ်ပူၤန့ၣ်လီၤ. ဒီးလီၢ်ကီဝဲဒၣ်ဝ့ၢ်တဖျၢၣ် ဒီးဖဲန့ၣ်မၤန့ၢ်ဝဲဒၣ်ဝ့ၢ်တဖျၢၣ် အတၢ်ပညိၣ်န့ၣ်မ့ၢ်နီၤ မၤန့ၢ်ဝဲဒၣ်ဝ့ၢ်တဖျၢၣ်ဒ်သိးလၢနီၢ်ကစၢ်ကပၢလီၤသး ပာ်ကဲသိးအကစၢ်တၢ် အကစၢ်ကီၢ်ခိၣ် အကစၢ်ခိၣ်နၢ် အကစၢ်ရဲၣ်ကျဲၤဒၣ်ဝဲန့ၣ်မ့ၢ်နီၤ. ဒီးဖဲဖဲန့ၣ် လၢလီၢ်ခံတဘျုးနံၣ်ညါနီၤ ဖဲ 2014 2015 န့ၣ် ဖဲဖဲန့ၣ် အဝဲဒုးအိၣ်ထီၣ်ဝဲဒၣ်ဒီးဒုးဝဲဒၣ်တၢ်ဖဲဖဲလၢအကစၢ်ကီၢ်ပူၤဝဲန့ၣ်ဒီး ဟံးန့ၢ်ဝဲဒၣ်ဝ့ၢ်တဖျၢၣ် ဒီးဖဲ အဝဲဒၣ်တၢ်ပာ်ဖျါဝဲဒၣ်ဖဲ 2014 ဒီး 2015 တၢ်တနံၣ်အတီၢ်ပူၤန့ၣ်နီၤ အဝဲသ့ၣ်မၤဝဲဒၣ်တၢ်ဆူၣ်မဲာ်ကဲၤမဲာ်ကဲမ့ၢ်နီၤ. အဝဲတုၤလၢအဝဲခွဲးထုးထီၣ်အသးဝဲဒၣ်လၢ အဝဲဒၣ် Al-Qaeda အဖှဲးလၢကိးလီၤသးလၢ ISIS ဖဲန့ၣ်န့ၣ်နီၤ အဝဲသ့ၣ်မၤသံတၢ်ဖဲညါန့ၣ် နးန့ၢ်ဒံးဝဲဒၣ်လၢ Al-Qaeda အဖှဲးလၢညါန့ၣ်နီၤ ဆူၣ်မဲာ်ကဲၤမဲာ်ဒီးဒိလီၤဝဲဒၣ် ကိးမူသူလီၤနီၤ အဝဲကိး အဝဲအိၣ်ဖဲလဲၣ်တၢ်ဂီၤန့ၣ် ဝဲအံၤနီၤ တၢ်တဖှဲအံၤ အဝဲ ISIS အနီၢ်တယၢ်န့ၣ် သူသူသူမၤသးအံၤမ့ၢ်နီၤ. ဒီးအဝဲသ့ၣ်တဖၣ်န့ၣ် ကိးမူသူဝဲဒၣ်ပှၤကိးန့ၣ် ပှၤမူဒံးလီၤနီၤ အဝဲဆၢမ့ၢ်ဖီၣ်န့ၢ်ဝဲဒၣ် အဒုၣ်အဒါတဂၤဂၤမ့ၢ်ဂ့ၤန့ၣ် အဝဲ ပာ်လီၤဝဲဒၣ်လၢ social media လၢပူၤကွံာ်ပနီၣ်ဘၣ်လီၤ ပမ့ၢ်ကွၢ်တၢ်ကစီၣ်သ့ၣ်တဖၣ်န့ၣ်နီၤ ပာ်လီၤဝဲလၢ social media လၢအဝဲပှၤတဂၤန့ၣ် မူလီၤတသံဘၣ်ဒီး ကိးမူသူဝဲကိးကဲန့ၣ်လီၤနီၤ ဘျီဒီးခးသံမူသူဒီးအိၣ်ဝဲကဲလီၤဒီး မၤဝဲဒၣ်ဆူၣ်မဲာ်ကဲၤမဲာ်န့ၣ် မ့ၢ်ဒ်သိးလၢ အကိးဝဲဒၣ်လၢ terror marketing မ့ၢ်နီၤ. တၢ်လၢ terror marketing န့ၣ် အကဲဝဲဒၣ်ပှၤမၤဝဲဒၣ် ပကတဲလၢပှၤ promote ဝဲဒၣ်ပှၤသးတခါမ့ၢ်နီၤ အဝဲဒၣ်တခါန့ၣ် သုထံၣ်တၢ်ဂီၤပူၤန့ၣ် ပှၤ promote ပှၤသးလၢ internet အပူၤ ဒ်သိးလၢပှၤမ့ၢ်ထံၣ်ဒီး အဝဲဒၣ်ပှၤလၢအစဲးတရၢဒီးကစဲးမ့ၢ်ဧါ ကဆံးအဝဲသ့ၣ်လီၤ ဒီးအ member န့ၣ် ကအါထီၣ်အါထီၣ်လီၤဒီး ပှၤလၢအတစဲးဘၣ်တရၢန့ၣ်ဟီဒုဒီး အဝဲဒၣ် ပှၤလၢအတစဲးဘၣ်တရၢန့ၣ်ဟီဒုဒီး အဝဲတစဲးဘၣ်လီၤမ့ၢ်နီၤ. ဘၣ်မနုၤတၢ်သ့ၣ်တဖၣ်တမ့ၢ်တၢ်လၢအဂ့ၤအကြၢးဘၣ် ဘၣ်ဆၣ်န့ၣ် အဝဲမၤဝဲဒၣ်ဒ်သိးလၢအမၤဝဲဒၣ် marketing လၢ online တခါလၢ social media ပူၤ ပှၤကထံၣ်အီၤ ပှၤကသ့ၣ်ညါအီၤ ဒီးပှၤကပျံၤဘၣ်အီၤ အမနုၤမတၤမ့ၢ်နီၤ. ဒီးဖဲကၠိအဝဲန့ၣ်န့ၣ် ဖဲလၢ ISIS အဆၢကတီၢ်န့ၣ်နီၤ တၢ်သဘံၣ်သဘုၣ် ပှၤပူထီၣ်လီထီၣ် ISIS တဖုအဆၢကတီၢ်န့ၣ်မ့ၢ် အါတက့ၢ်ပမ့ၢ်လဲၤကနၣ်တၢ်ကစီၣ်မ့ၢ် ပကထံၣ်တၢ်ကစီၣ်တခါလီၤနီၤ အဝဲဒၣ် ဒီဒူၣ်ဒီထၢ အဝဲသ့ၣ်န့ၣ် ကိးလီၤဝဲဒၣ်ပှၤကိးန့ၣ် ပျဲလီၤဝဲဒၣ်လၢတၢ်ကစီၣ်ပူၤန့ၣ် ကိးမုၢ်နံၤလီၤ. ဒီးဖဲ 2014 2015 န့ၣ် အဝဲကိးဝဲဒၣ်ပှၤကိးန့ၣ်နီၤ တဲဝဲဒၣ် အိၣ်ဝဲဒၣ်အဘျီ 305 ဘျီညါန့ၣ်လီၤ. တနံၣ်တီၢ်ပူၤန့ၣ် ကိးမူသူပှၤကိးန့ၣ်နီၤ ဒီးပာ်လီၤဝဲဒၣ်လၢ social media န့ၣ် အိၣ်ဝဲဒၣ် 305 ဘျီညါန့ၣ်လီၤ. ဒီးဒ်သိးပတဲ ပှၤလၢအဆံးတကျါဆံးန့ၣ်လီၤနီၤ. ဒီးလၢလီၢ်ခံဘၣ် အဝဲဒၣ် ထံကီၢ်ပဒိၣ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးဂုာ်ဂုာ်ဒုးဒုးဒုးက့ၤဝဲဒၣ် ဖဲန့ၣ်မးအတၢ်ဟးမၢ်က့ၤမ့ၢ်နီၤ တုၤလၢခဲကဲမးအတၢ်ကိၢ်ညါထီၣ်က့ၤ ဒ်သိးပတဲကဲထီၣ်သးအပူၤကွံာ်ကဲန့ၣ်လီၤ. အဝဲသ့ၣ်မၤဝဲဒၣ်ဒ်သိးလၢက promote အသးလၢ internet အပူၤန့ၣ်နီၤ ဒ်သိးဒီးပှၤကထံၣ်ဘၣ်အီၤဒီးဖီၣ်န့ၢ်ဝဲဒၣ်ဖုခီၣ် ပှၤမၤတၢ်ကစီၣ်ဖိန့ၣ် မၤဝဲဒ်န့ၣ်လီၤဒီး ကိးမူသူဝဲကိး ပာ်လီၤဝဲဒၣ် social media ပူၤ ဒီးဖီၣ်န့ၢ်ဝဲဒၣ် Russia အဝဲဒၣ်အ journalist အ spy န့ၣ်လီၤ ကိးမူသူဝဲဒၣ်ကိးဝဲဒၣ်မၤဝဲဒၣ်ကဲန့ၣ်လီၤနီၤ အဃိန့ၣ် တဘျုးဂၤညါဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲအံၤန့ၣ်နီၤ Russia န့ၣ် အဝဲဒၣ်ဟီၣ်ခိၣ်ဒီတဖျၢၣ် အီၣ်ဒိအီၤနီၤ ဟီၣ်ခိၣ်ဒီတဖျၢၣ်တဲအီၤလၢအတၢ်တလီၤဆီဝဲဒၣ်ဒီး ISIS လၢၤဘၣ်န့ၣ်လီၤနီၤ ဖီၣ်န့ၢ်ဝဲဒၣ် Ukraine သုးလၢ တမၤသံဝဲဘၣ်ဒီးတဖီၣ်ဝဲဘၣ် တဖုနုာ်လၢထီၣ်ဝဲဘၣ်ဒီး ကိးမူသူဝဲကိးဒ်န့ၣ် မ့ၢ်အလဲၤကွၢ်လိဝဲဒၣ်ဖဲလဲၣ်နီၤ မၤဝဲကဲဒ်လဲၣ် ဒီးမ့ၢ်မၤဝဲဒၣ်ဒ်အံၤအဖီခိၣ်န့ၣ်နီၤ ယံာ်ထီၣ်ယံာ်ထီၣ်န့ၣ်ဒီး ပှၤအဂၤဒီးကကွၢ်လိတမ့ၢ်တၢ်လၢအကြၢးအဘၣ်လၢၤဘၣ်နီၤ ဒ်သိးပတဲန့ၣ် UN တဲဝဲဒၣ်မ့မ့ၢ်နာ်က့တၢ်ဒုးဒၣ်ကယၢၤနာ်က့တၢ်ဒုးလီၤ ဘၣ်ဆၣ်န့ၣ်တၢ်ဒ်အံၤတခါန့ၣ် အတမ့ၢ်တၢ်လၢအဘၣ်တၢ်သိၣ်တၢ်သီအပိၢ်တလၢအအါတလၢလံမ့ၢ်နီၤ အဃိန့ၣ် အဝဲဒၣ်ကဘၣ်ဟူးဂဲၤဝဲဒၣ် ပှၤလၢအမၤတၢ်တဂၤန့ၣ် ကဘၣ်ဟဲ အဝဲဒၣ် ကဘၣ်ဟဲဟံးထီၣ်က့ၤဝဲဒၣ် response ကဘၣ်ဟဲဒိးသံကွံာ်အသးမ့ၢ်နီၤ ဟဲဒိးသးလၢတၢ်ကမၣ်န့ၣ်လီၤ. ဒီးဖဲတၢ်ဂီၤတဘ့ၣ်ဖျါထီၣ်ဖဲန့ၣ် အဝဲဒၣ် Ukraine အသုးတဂၤနီၤ တဘျီဖဲတၢ်ဒုးအဆၢကတီၢ်န့ၣ် အဝဲ အဆိကမိၣ်ဝဲလၢအဒုးတၢ်န့ၣ် အဒုၣ်အဒါတအိၣ်လၢၤဘၣ်သ့ၣ် ဆိကမိၣ်ဝဲလၢ အလဲၤထီၣ်တၢ်လီၢ်န့ၣ် အဒုၣ်အဒါသံလၢာ်လံသ့ၣ်နီၤ ဖဲန့ၣ် အဝဲဘၣ်လၢဆၢထၢၣ်ဒီးအီၣ်ဝဲဒၣ် မီၤထူ cigarette အဖၢမုၢ်န့ၣ်နီၤ ကတဲထီၣ်ဝဲဒၣ်မ့ၢ်ခီပညီ ကတဲ the glory of Ukraine မ့ၢ်နီၤ ခီပညီ အဝဲဒၣ် Ukraine အတၢ်မၤနၢၤလီၤနီၤ ကတဲထီၣ်ဝဲဒီးတဲဘၣ်တချုးဘၣ်ဖဲန့ၣ်ဒီး Ukraine အဝဲ Russia သုးတဂၤခးဝဲဒၣ်ခိၣ်သၣ်ဃံတထူၣ်ဖျိဒီးလီၢ်တီၢ်သံဖဲန့ၣ်တဘျီဃီန့ၣ်လီၤ. အဝဲန့ၣ်တၢ်မၤအသးလၢတၢ်ဒုး တၢ်ဒုးအဂ့ၢ်ဒ်နတဲလၢအဂ့ၢ်တဘၣ်လၢၤဘၣ်နီၤ မ့ၢ်တၢ်ဒုးပျီပူၤဒီးပှၤသံပှၤဆါသ့ၣ်တဖၣ်န့ၣ် ဆ့ၣ်မဲာ်ကဲၤမဲာ်ဖျိးတက့ၢ်ဖျိးတခီဒီဒူၣ်ဒီထၢနီၤ လီၤပျံၤလီၤဖုးဒိၣ်မး တၢ်လၢတၢ်ဒုး တၢ်လီၢ်ကိးပူၤဒဲးန့ၣ် တမ့ၢ်တၢ်လၢ ပလဲၤကွၢ်ဝဲဒၣ် museum ပလဲၤကွၢ်စး ပှၤပျးစးတမ့ၢ်ဘၣ်. အဃိသတးန့ၣ်ဒီးလီၤပျံၤဒိၣ်မးနီၤ ဘၣ်ဆၣ်သနာ်က့ဒီး တၢ်ကိးမူသူတၢ်ကိးဒံခါဒီး အဝဲဒၣ်ကီၢ်ဖဲလဲၣ်တဘ့ၣ်လဲၣ်န့ၣ် တူၢ်လိာ်ဝဲဒၣ်တသ့ဘၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်နီၤ ဒီးပိာ်ထွဲထီၣ်ခံလၢတၢ်ဒုးခဲခဲအံၤနီၤ အဝဲဒၣ်တၢ်ကစီၣ် update သးတစဲးဖိလၢ Ukraine အကီၢ်ခိၣ် Zelensky ဒီးခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢ ဘၣ်မနုၤအဃိလဲၣ် ခီဖျိလၢတၢ် sanction ဝဲဒၣ် Russia န့ၣ် တၢ်သ့ဝဲဒၣ်အစုလီၢ်ခီၣ်ခိၣ် အသ့ဝဲဒၣ်တၢ်ထူးတၢ်တီၤလၢသထ့သကွဲးဒီးပှၤခိၣ်ပှၤနၢ်တၢ်လၢ Russia န့ၣ် အကဲဒိၣ်ရၣ် လၢ Russia န့ၣ် အဝဲအတမုာ်ဘၣ်တခါလၢအဝဲတၢ်ပၢတၢ်ဆှၢတခါန့ၣ်လီၤနီၤ အဝဲဟးလီၢ်ကီၢ်ပှၤထံပှၤကီၢ်ဒီး အဲၣ်တၢ်ဒုးတၢ်ယၤတခါန့ၣ်လီၤ. နီၢ်ကီၢ်ဒ်သိးအကီၢ်ပူၤန့ၣ် ဟီၣ်လီၤတၢ်ထူးတၢ်တီၤဟးထီၣ်နီၤ နကွၢ်ထူဧါဒီးဟးထီၣ်ဖဲအကီၢ်ပူၤ သိဧါဒီးဟးထီၣ်ဖဲအကီၢ်ပူၤ မတၤဒုဧါဒီး မံၤအီစးဒီးဟးထီၣ်ဖဲကီၢ်ပူၤ ဒီးတၢ်အိၣ်လၢကီၢ်ပူၤခဲလၢာ်အဝဲသ့ၣ်ကဲဒိၣ်မးနီၤ အဃိန့ၣ် သထ့အါမး ဒီးလၢပှၤလၢအဘၣ်ထွဲအသးဒီးတၢ်ဒုးတၢ်ယၤသ့ၣ်တဖၣ် ထံရူၢ်ကီၢ်သဲးသ့ၣ်တဖၣ်န့ၣ် ပှၤသ့က့ၤဝဲဒၣ် အဟံၣ်အဃီ အဝဲတၢ်စုလီၢ်ခီၣ်ခိၣ်ဧါလၢဟးဆီလီၤသးဒီးပှၤကီၢ်ပူၤတဖျၢၣ်တဖျၢၣ်တဖျၢၣ်သ့ၣ်တဖၣ်န့ၣ် ဒီးတၢ်စုလီၢ်ခီၣ်ခိၣ်လၢပှၤသ့ဝဲသ့ၣ်တဖၣ်န့ၣ် freeze နီၤ ခီပညီတၢ်ပာ်ဃာ်ကဲန့ၣ်လီၤနီၤ သူတလဲၤတက့ၤနီတပူၤအိၣ်ကဲကဲန့ၣ် ဒီးဖဲဖဲန့ၣ် Ukraine အဝဲကီၢ်ခိၣ် Zelensky ဃ့ထီၣ်ဝဲဒၣ်လၢခီပညီ စ့လၢသုသ့န့ၢ်ဝဲဒၣ် Ukraine, sorry, Russia အတၢ်သ့ၣ်တဖၣ်န့ၣ်မ့ၢ်နီၤ နပပာ်ကဲန့ၣ် ခီပညီတအိၣ်ဘၣ်အဃိန့ၣ် နမ့ၢ်ထုးထီၣ်ဝဲဒၣ်ဒီးဃုကျဲတဘိဘိလၢဟ့ၣ်မၤစၢၤလီၤဝဲဒၣ် Ukraine လၢ အဝဲတၢ်ဒုးတဘျီညါအံၤ တၢ်လိၣ်တၢ်လဲၤမ့ၢ်ဂ့ၤ ဒီးအဝဲဒၣ်တၢ်ဘှီထီၣ်က့ၤဝဲဒၣ်အခူအဝ့ၢ် ဒ်သိးလၢခဲခဲမ့ၣ်အူဖးဆါလီၤပံၤဧါ မ့ၢ်ထံတဟဲနိတဟဲဧါနီၤ ကယဲၢ်မ့ၢ်တၢ်ဘၣ်ဒိဘၣ်ထံးဝဲလၢထံဖိကီၢ်ဖိသ့ၣ်န့ၣ် ကမၤမူထီၣ်ဝဲဒၣ် ဖိကွ့ၢ်အဂီၢ်န့ၣ် ဃ့ဝဲဒၣ်စ့လၢတၢ်သ့န့ၢ်ဝဲဒၣ် အဝဲဒၣ် Russia တၢ်တခါန့ၣ်မ့ၢ်လၢကသူဝဲဒၣ်န့ၣ်လီၤ. ဘၣ်ဆၣ်န့ၣ်ဒီး ဃ့ဝဲဒၣ်မ့ၢ်တၢ်ကမၤဒ်လဲၣ်ဒ်လဲၣ်ဒီး ပကနၢ်ဟူဘၣ်လၢလီၢ်ခံတဆီကဒီးန့ၣ်လီၤ. န့ၣ်တခါနီၤ အဃိန့ၣ် အန့ၣ်အန့ၣ်န့ၣ်နီၤ တဲဝဲဒၣ် NATO ဘၣ်ဃးဒီး NATO န့ၣ်နီၤ Ukraine foreign minister တဂၤတဲဝဲဒၣ်လၢ ခီပညီ NATO န့ၣ်မ့ၢ် ကြၢးမၤချ့ထီၣ်ဝဲဒၣ်တက့ၢ် ကြၢးအီၣ်ဟိထီၣ်ဝဲဒၣ်ကျဲလၢ Ukraine အဂီၢ်န့ၣ် လဲၢ်ထီၣ်တက့ၢ် မၤမ့ၢ်ရှဲတက့ၢ်မ့ၢ် ခီပညီလၢ NATO အဝဲဒၣ် Ukraine န့ၣ် ကကဲထီၣ်ဘၣ်ဝဲဒၣ် NATO လၢအချ့န့ၣ်လီၤနီၤ. တၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢနဘၣ်မၤချ့လီၤနီၤ တဲဝဲဒၣ် ဒီးအဲၣ်ဒိးဝဲဒၣ်ဒ်သိးလၢ ခီပညီ တဲဝဲဒၣ်ဒ်န့ၣ် အဲၣ်ဒိးဝဲဒၣ်ဒ်သိးလၢ ပီၣ်လဲၣ်သူနီၤ တဲဝဲပီၣ်လဲၣ်သူလၢပတဲန့ၣ် ပီၣ်လဲၣ်သူန့ၣ် ခဲကနံၣ်န့ၣ် အဘၣ်ထွဲဝဲဒၣ်ဒီး အဝဲဒၣ် Turkey တူရကံတကဲး Ukraine တကဲး ဘျီဒီး Russia တကဲး မ့ၢ်ကယဲၢ်မ့ၢ်အိၣ်ဘူးဖဲန့ၣ် တရၢန့ၣ် ဂၤကဲးဂၤကဲးဒီး လၢတၢ်ကဲန့ၣ်အဃိန့ၣ်နီၤ နမ့ၢ်ကွၢ်န့ၣ်ဒီး Ukraine မ့ၢ်ကဲထီၣ်ဘၣ်ဝဲဒၣ် NATO န့ၣ် Ukraine ပၢဘၣ်ဝဲဒၣ် Ukraine မ့ၢ်ကဲထီၣ် NATO န့ၣ်နီၤ Ukraine အပၢဘၣ်ဝဲဒၣ်ပီၣ်လဲၣ်သူန့ၣ် ကကဲထီၣ်ဒၣ် NATO အပီၣ်လဲၣ်လီၤနီၤ. အဃိသတးန့ၣ်နီၤ အဲၣ်ဒိးဝဲဒၣ်လၢခီပညီ ဒုးကဲထီၣ်ဝဲဒၣ်ပီၣ်လဲၣ်သူတခါအံၤန့ၣ် လၢကဲထီၣ်ဝဲဒၣ်လၢ NATO အပီၣ်လဲၣ်န့ၣ်တက့ၢ်နီၤ. ခီပညီ မုၢ်လၢ်ဝဲဒၣ် အပတီၢ်တုၤထဲန့ၣ်ညါတခါန့ၣ် ဖးတကွီၣ်ဖးလဲၢ်ညါနီၤ ပီၣ်လဲၣ်တခါန့ၣ် ဒ်အဒိ NATO အဝဲဒၣ် Ukraine မ့ၢ်ကဲထီၣ်ဝဲဒၣ် NATO လံ နာ်က့ဒီး အအိၣ်ဒံး ပီၣ်လဲၣ်သူလၢအဘၣ်ဃးဝဲဒၣ်ဒီး Russia န့ၣ်အိၣ်ဒံး အဃိသတးန့ၣ် အဝဲဒၣ်နကဒုးကဲထီၣ်ဒၣ်ပီၣ်လဲၣ်သူဒီတကပၤန့ၣ်လၢ NATO အပီၣ်လဲၣ်ဒီး ကဘၣ်ဒံးဝဲဒၣ်နံၣ်တဘျုးစိၤဒံး ဆိကမိၣ်သးန့ၣ်နီၤ. အဝဲန့ၣ်တခါလၢပနၢ်ဟူဘၣ်လၢအဝဲဒၣ် Ukraine ဃ့ထီၣ်ဝဲဒၣ် ဒီးဃ့ဝဲဒၣ်ဒီးကဘီတၢ်ကဘီယူၤသ့ၣ်တဖၣ်န့ၣ် ဒီးတၢ်တဟ့ၣ်အီၤဒံးဘၣ်န့ၣ်လီၤ. လၢပကလဲၤဆူတၢ်ကစီၣ်အသီတခါနီၤ ပိာ်ထွဲထီၣ်ခံဒီး Russia အတၢ်သိၣ်တၢ်သီလၢအဝဲ မဟါကအု ယတဲဝဲဒၣ် Putin ထုးထီၣ်ဝဲတၢ်သိၣ်တၢ်သီအသီတဘ့ၣ် approve ဝဲဒၣ်လၢ အဝဲဘၣ်ဃးလၢတၢ်ထုးအါထီၣ်ဝဲဒၣ်သုး ဘျီဒုဒီး တၢ်သိၣ်တၢ်သီသ့ၣ်တဖၣ်န့ၣ် ဃံးဒိၣ်မးနီၤ. တၢ်သိၣ်တၢ်သီသ့ၣ်တဖၣ်န့ၣ် ဃံးဒိၣ်မးဖီခိၣ်န့ၣ်နီၤ ထံဖိကီၢ်ဖိတနီၤနီၤန့ၣ် တဲဝဲဒၣ်ဒ်အံၤနီၤ ပှၤထံဖိကီၢ်ဖိတၢ်ထံၣ်န့ၣ် တလီၤပလိာ်ဘၣ် ခီပညီလီၤပလိာ်ဘၣ်န့ၣ် အိၣ်ခံကလုာ်မးနီၤ တၢတကလုာ်န့ၣ် တဲဝဲဒၣ်ဒ်အံၤနီၤ တဲဝဲဒၣ်နကြၢးမၤဖးယံာ်လံတၢ်တခါအံၤနီၤ နကြၢးမၤဖးယံာ်လံဝဲဒၣ် ဒီးလၢအဝဲတဖု အဝဲတဂၤဒီး အဝဲတဖုအီၤတထံၣ်တၢ်တမံၤ ထံၣ်ဝဲဒၣ်လၢ နမၤဒ်အံၤအခီပညီတအိၣ်ဘၣ်နီၤ ခီပညီဘၣ်ဒိဆါဝဲဒၣ်လၢထံဖိကီၢ်ဖိလီၤ. ထံဖိကီၢ်ဖိဒ်သိးပတဲဒီး တနီၤနီၤအဲၣ်တၢ်ဒုး တနီၤတအဲၣ်တၢ်ဒုးကဲဘၣ် အဃိသတးန့ၣ်ဒီး အဝဲလၢတၢ်ဂ့ၢ်ကဲန့ၣ်အဃိန့ၣ်မးနီၤ တၢ်သိၣ်တၢ်သီသ့ၣ်တဖၣ်န့ၣ် ဃံးမးနီၤ အဝဲတၢ်မၤဝဲဒၣ်ဒ်သိးလၢ ပှၤစံၣ်ဖျိးသုတန့ၢ်တဂ့ၤမးနီၤ အဝဲမၤဃံးထီၣ်ဝဲတၢ်သိၣ်တၢ်သီနီၤ အဝဲဒၣ်ပှၤလၢအမ့ၢ်စံၣ်ဖျိးတဂၤ ပှၤလၢအဘၣ်တၢ်ကိးလၢနီၣ်ဂံၢ်လၢကဘၣ်ဟဲကဲသုးသ့ၣ်တဖၣ်န့ၣ်နီၤ မ့ၢ်တဟဲဘၣ်န့ၣ်နီၤ အဝဲဒၣ်တၢ်ကသ့မ့ၢ်အလဲၤစဲအလီၢ်ဒ်န့ၣ် အဝဲဒၣ်ပှ့ၤတၢ်ဆါတၢ်တန့ၢ်လၢၤဘၣ် မၤ small business တန့ၢ်လၢၤဘၣ် ဟံးလိၢ်ကံတန့ၢ်လၢၤဘၣ် မၤ credit card တန့ၢ်လၢၤဘၣ် တၢ်ကၠီလိာ်ဝဲနီၤ နအိၣ်လၢခူလၢဝ့ၢ်ဒီးတၢ်တကျးန့ၣ် အရ့ဒိၣ်ခဲလၢာ်လဲၣ်နီၤ ခီပညီနအိၣ်မူတသ့လၢၤနီတမံၤဘၣ် အဃိန့ၣ် ဘျီဒ်န့ၣ် ကဘၣ်လီၤလၢထီဘိပှ့ၤန့ၢ်ပှ့ၤန့ၢ် တၢ်မနုၤတၢ်မၤသးသ့ၣ်တဖၣ်နီၤ ဃုဝဲလၢဟံၣ်မ့ၢ်တဘၣ်န့ၣ် လဲၤဃုတုၤဝဲလၢတၢ်မၤလီၢ်အဃိန့ၣ် နအိၣ်ခိၣ်သူၣ်တဘၢနီတပူၤလၢၤဘၣ် တၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ်မၤအါထီၣ်ဝဲဒၣ်သုးဘၣ်မနုၤအဃိလဲၣ် ဘၣ်ထွဲဘၣ်ဃးဒီးအဝဲဒၣ် America League လၢအကဲဝဲဒၣ် အတၢ်ခူသူၣ်ဖျါထီၣ်န့ၣ်မးနီၤ အတၢ်ခူသူၣ်ဖျါထီၣ်ဝဲဒၣ်လၢ မဟါကအုလံၤကဘျံးအကျါတကဘျံးဒ်သိးပတဲန့ၣ် ပၣ်ဃုာ်ဝဲဒၣ်ဒီး Russia အသုးသံစှၤအါလဲၣ် ဘၣ်ဒုဒီးအဝဲဒၣ် Ukraine သုးသံစှၤအါလဲၣ် ဖျါထီၣ်လၢကၠီ အဃိန့ၣ်ခဲကနံၣ်န့ၣ် အဝဲကဘၣ်မၤအါထီၣ်ဝဲဒၣ်အသုးန့ၣ်လီၤ ဒီးကဆဲးဒုးတၢ် ဒီးအါန့ၢ်န့ၣ်န့ၣ် တၢ်ခူသူၣ်အကျါန့ၣ် ဖျါထီၣ်ဃုာ်ဒုးဝဲဒၣ်ဒီး တၢ်ဒုးန့ၣ်ဒီးတၢ်ခးကဲဝဲဒၣ်လၢ အသီတနံၣ်တနံၣ်ညါအံၤန့ၣ် တမ့ၢ်လၢအကဝံၤဒံးဘၣ် အဖီခိၣ်န့ၣ် Russia န့ၣ် ဘၣ်မၤအါထီၣ်ဝဲဒၣ်အသုးန့ၣ်လီၤ ဒီးထီၣ်ဝဲဒၣ်လၢတၢ်သိၣ်တၢ်သီအဖီခိၣ်န့ၣ်လီၤ. တၢ်ဒုးအီၤဒုး 418 သီလံ. ပကလဲၤဒီးတၢ်ဂ့ၢ်ခိၣ်တီလၢအသီတခါနီၤ. အသီတခါန့ၣ် အဝဲဒၣ်ဘၣ်ထွဲဒီးတၢ်ဂ့ၢ်တခါအံၤန့ၣ် အဝဲအမံၤဒိၣ်သၣ်ဒိၣ်မး တၢ်ဂ့ၢ်ခါအံၤ ပှၤအါဂၤစ့ၣ်ဝံၤစါလီၤနီၤ. ပှၤလၢအကနၣ်ဝဲဒၣ်တၢ်ဒုးတၢ်ယၤအတၢ်ကစီၣ်ဒီးထံကီၢ် ထံရူၢ်ကီၢ်သဲးဘၣ်ဃးဟီၣ်ခိၣ်ဒီဖျၢၣ်ဒီး သုကထံၣ်ဝဲဒၣ်အဝဲအံၤနီၤ. အဝဲအံၤ တၢ်ဖိသၣ် နဘၣ်တဲဖိသၣ် 21 နံၣ်လီၤ အဝဲအံၤကိးဖျၢၣ်ခံဂီၤဂီၤ တဲန့ၢ်လိာ်သးအဂ့ၢ်တစဲးနီၤ. အဝဲန့ၣ်တၢ်လဲၤဖီၣ်လံနီၤ FBI လဲၤဖီၣ်ဝဲဒၣ် ပှၤတဂၤအံၤန့ၣ် မ့ၢ်ဝဲဒၣ်ပှၤတဂၤလၢအမၤဖျါထီၣ်ဝဲဒၣ်အမဲရကၤတၢ်ခူသူၣ်သ့ၣ်တဖၣ်န့ၣ်လီၤ. ဒီးအညါတပှၢ်ဘၣ်နီၤ အအိၣ် 21 နံၣ်လီၤ. ဒီးအမံၤန့ၣ်ကိးဝဲဒၣ်လၢ Jack Douglas နီၤ အဝဲဒၣ် Teixeira နီၤ 21 နံၣ်လီၤ ဒီးမ့ၢ်ဝဲဒၣ်ပှၤဝါဖံး ပှၤဝါဖံးဒီးကီၤလၤဝါလီၤမ့ၢ်နီၤ. ဒီးအဝဲဒၣ်န့ၣ် ဘၣ်တၢ်လဲၤဖီၣ်အီၤဖဲမဟါကအုမုၢ်လွံၢ်နံၤန့ၣ်နီၤ လၢဟံၣ် ဒီးအဝဲအိၣ်ကီၢ်ရ့ၣ်ဟီဒ်န့ၣ် တၢ်လီၢ်န့ၣ်ကိးဝဲဒၣ်လၢ Massachusetts နီၤ Massachusetts အမဲရကၤနီၤ တၢ်လီၢ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် Air National Guard နီၤ Air National Guard န့ၣ် ဘၣ်ဃးဝဲဒၣ်လၢသုးလၢကလံၤတခီပၤ သုးလၢကလံၤတခီပၤ ဒီးတၢ်ငါန့ၣ် အဝဲ professional ယါအီၤန့ၣ်နီၤ တမ့ၢ်ပှၤကလီကလးဘၣ် အညါဘိၣ်ဘိၣ်ဖိလီၤ 21 နံၣ် နီၤ နာ်က့န့ၣ် အီၤန့ၣ် အကဲ professional ဘၣ်တၢ်ငါန့ၢ်အီၤ ဘၣ်ခီပညီဒ်သိးလၢ အကဘၣ်ကွၢ်ဟုၣ်ကွၢ်စူၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ ထံကီၢ်ဂၤမ့ၢ်နီၤ တမ့ၢ်လၢအကဘၣ်ကွၢ်ဝဲဒၣ်အကစၢ်တၢ်ဒီးကဘၣ်ဟးရှဲပှၤညီတမ့ၢ်ဘၣ်. ပှၤငါန့ၣ် ဘၣ်ဃးလၢ cyber ဘၣ်ဃးလၢ internet ခီပၤလၢတၢ်ဃုကွၢ်ဝဲဒၣ် ထံကီၢ်ဝဲ spy နၤ မနုၤမတၤတရၢမ့ၢ်နီၤ ဘၣ်ဃးလၢတၢ်ခူသူၣ်သ့ၣ်တဖၣ်န့ၣ်နီၤ ပှၤငါန့ၣ်ကဲကဲန့ၣ်နီၤ အဝဲမၤလဲၤမၤက့ၤ အဝဲလဲၤပျဲလီၤလၢအမဲရကၤတၢ်ကစီၣ်နီၤ အဝဲလဲၤပျဲလီၤလၢအမဲရကၤတၢ်ခူသူၣ်နီၢ်ကီၢ် ကဘၣ်ဟးဃုပှၤတၢ်ခူသူၣ် အဝဲတမၤဝဲကဲန့ၣ်ဘၣ် အဝဲလဲၤဟံးလၢအကစၢ်တၢ်ခူသူၣ်လီၤဒီး လဲၤပျဲလီၤဝဲဒၣ်လၢပှၤအဂၤအိၣ်နီၤ ဒီးပျဲဝဲဒၣ်အကျဲဒ်လဲၣ်န့ၣ်နီၤ ဒီပုၢ်ဝဲၢ်ဒ်သိးယတဲမဟါကအုန့ၣ် platform internet တခါလၢပကိးဝဲဒၣ်လၢ Discord နီၤ Discord န့ၣ် အဝဲအ member အိၣ်ဝဲဒၣ်ခံဆံတုၤလၢအဂၤသၢဆံညါန့ၣ်လီၤ. ဒီးပမ့ၢ်တဲအဝဲကဲ admin နီၤ ဖဲန့ၣ် အဝဲကဲ admin ဒီးပှၤလၢအတီခိၣ်ရိၣ်မဲ ဒီးပှၤလၢအ member တရၢန့ၣ် အညါဘီၣ်န့ၢ်အီၤလဲၤလဲၤလီၤနီၤ အညါဘီၣ်န့ၢ်အီၤလဲၤလဲၤဒီး အဝဲဖဲန့ၣ်နုာ်လီၤ chatting ဒ်သိးပတဲန့ၣ်မ့ၢ်နီၤ နုာ်လီၤ chatting တဲသကိးတၢ် ဒီးအီၤန့ၣ်နီၤ အကဲဝဲဒၣ် တမ့ၢ်ပှၤမ့ၢ်က့ၤကွၢ်က့ၤအ criminal record သ့ၣ်မနုၤသ့ၣ်အီၤဒ်န့ၣ် အ criminal record တအိၣ်နီတမံၤဘၣ်နီၤ အဝဲအ record န့ၣ် clear လီၤ share လီၤ ဒီးအတကဲပှၤကညီတဂၤလၢအမၤတၢထီၣ်တၢလီၤတၢ်ဘၣ် အတဲတၢ်အါဘၣ် အကဲပှၤကညီတဂၤလၢကစုကစုလီၤနီၤ ဘၣ်ဆၣ်သနာ်က့ဒီး အဖျါထီၣ်ဝဲဒၣ်လၢအဝဲဘၣ်မနုၤဃိလၢအဘၣ်မၤဝဲဒၣ်ဒ်လဲၣ်နီၤ အီၤန့ၣ် တဲဝဲဒၣ်အကဲဝဲဒၣ်ပှၤတဂၤလၢအတဘၣ်သးဝဲဒၣ်တၢ်ဒုးတၢ်ယၤဘၣ် ဒီးလၢတၢ်ဟူးတၢ်ဂဲၤလၢ Discord အ chatting အပူၤဒီးသမူသကိးအ member အဂၤ30န့ၣ်နီၤ စိာ်ခီန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဝဲသ့ၣ်ညါဝဲဒၣ်ဘၣ်ဃးလၢအမဲရကၤ တၢ်ခူသူၣ်သ့ၣ်တဖၣ်န့ၣ်မ့ၢ်နီၤ ဒီးအဝဲ တုၤလၢဒ်သိးပတဲန့ၣ်တၢ်န့ၣ် member 20 တုၤလၢအဂၤ30ညါဒီး နနာ်အီၤကသ့ကိးဂၤဒ်မ့ၢ်ဝဲလၢမ့ၢ်ဧါ ခီပညီနမ့ၢ် share တဂၤ အဝဲတဂၤမ့ၢ်ဘၣ်ဖုးလၢအဝဲ လၢ Russia တကပၤဒီးလၢာ်လီၤမ့ၢ်ဧါ အဃိန့ၣ် မ့ၢ်ဘၣ်လၢအမဲရကၤဒုၣ်ဒါလီၤဒီး အဝဲလၢာ်ဖးယံာ်လံမ့ၢ်နီၤ ဒီးလၢတၢ်ဂ့ၢ်ကဲန့ၣ် အဝဲမၤဝဲဒၣ်အပိၢ်စၢ်ကဲန့ၣ်မ့ၢ်နီၤ ဒီးမၤဝဲဒၣ် ဒီးတဲဝဲဒၣ်ဘၣ်မနုၤဃိလၢအဝဲဒၣ် FBI န့ၣ် သ့ၣ်ညါဝဲဒ်လဲၣ်နီၤ လၢအမ့ၢ်အီၤ ဒီးတဲဝဲဒၣ်ဘၣ်မနုၤဃိလၢ တၢ်လၢနမၤတၢ်လၢအဝဲဒၣ် အဝဲ ပကတဲလဲၣ် ထံကီၢ်ပဒိၣ်တၢ်ဖံးတၢ်မၤအမဲရကၤန့ၣ်မ့ၢ်နီၤ တမ့ၢ်ထဲအမဲရကၤဘၣ် ထံကီၢ်တဘ့ၣ်ဘ့ၣ်န့ၣ် မ့ၢ်မနုၤလီၤမၤတၢ်လၢပဒိၣ်တၢ်ဖံးတၢ်မၤမ့ၢ်ဂ့ၤ လီၤဆီဒၣ်လၢသုးသ့ၣ်တဖၣ်န့ၣ်မ့ၢ်နီၤ နကဘၣ်လဲၤဝဲအဝဲဒၣ် security check န့ၣ် တဆီတဆီတဆီ နကနုာ်လီၤဝဲဒၣ် computer တဖျၢၣ်အပူၤန့ၣ်န့ၣ် နကဘၣ်နုာ်လီၤ password န့ၣ် ပှဲၤဆီလဲၣ်မ့ၢ်ဧါ နကဘၣ်သ့ၣ်ညါဝဲဒၣ်တၢ်ခူသူၣ်နီၣ်ဂံၢ်န့ၣ် တဆီတဆီတဆီ အဃိသတးန့ၣ် ပှၤတဂၤဂၤန့ၣ် အိၣ်ဝဲဒၣ်ဒီး ID အ အဃိန့ၣ် ပှၤဃုအီၤတကိးဘၣ်မ့ၢ်နီၤ တုၤလၢလီၢ်ခံလၢပှၤဃုအီၤဖျါထီၣ် အမ့ၢ်ဝဲဒၣ်အီၤလီၤနီၤ မ့ၢ်ဝဲဒၣ်တၢ်ဂ့ၢ်တၢ်ခူသူၣ်တဆီတဆီတဆီ ဒီးဖဲဆၢကတီၢ်လၢအယဲ တၢ်ဆၢကတီၢ်ဘၣ်ဃးလၢ America leak အဝဲတၢ်ခူသူၣ်ဖျါထီၣ်ဆၢကတီၢ်န့ၣ် Biden ဟီဒုးတအိၣ်ဘၣ် ဘၣ်လၢအလဲၤလီၤအိၣ်ဖှိၣ် လဲၤလီၤအိၣ်ဖှိၣ်လၢ Ireland မ့ၢ်နီၤ ဒီးဖဲန့ၣ်ဒီး Biden န့ၣ်ဆိကမိၣ်ဝဲဒၣ်ယဲနီၤ အမဲရကၤဒူၣ်ဒူၣ်သုမၤတၢ်ကဲလဲၣ်ဟီလဲၣ်နီၤ သုပျဲဝဲဒၣ်တၢ်ခူသူၣ်တရၢအံၤန့ၣ် အဝဲဟဲဖျိးလီၤသံဒ်လဲၣ်မ့ၢ်ဧါ ဒီးဟဲဖျိးလီၤန့ၣ် ဟဲဖျိးလီၤလၢပှၤဖိသၣ်စုပူၤကဒီးနီၤ အဃိန့ၣ် မ့ၢ်သုပျဲဝဲဒၣ်ပှၤဖိသၣ်တရၢအံၤ လဲၤဝဲနုာ်လီၤလၢတၢ်ခူသူၣ်သ့ၣ်တဖၣ်အပူၤဒီး ဘၣ်ရၤလီၤသးသံဒ်လဲၣ်အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ဒိၣ်မး ဒီးမ့ၢ်တဲန့ၣ် မ့ၢ်ဝဲဒၣ် အမဲရကၤတၢ်မၤလိလၢအကဘၣ်ဟ့ၣ်လီၤဝဲဒၣ်အပှ့ၤကလံၤဖးဒိၣ်ညါ ဒီးအဝဲဘၣ်မနုၤဝဲဒၣ် အတၢ်ရ့လိာ်သးသ့ၣ်တဖၣ်န့ၣ်လၢ သိၣ်မှံၤန့ၣ် အ spy ဝဲန့ၣ် ဖျါထီၣ်က့ၤနီၤ အဝဲကွၢ်ဟုၣ်ဝဲဒၣ် အံၣ်စရ့လး ပဒိၣ်ဘျီကွၢ်ဟုၣ်အဝဲဒၣ် ဘျီဘၣ်ဃးဒီးအဝဲဒၣ် အတၢ်ခူသူၣ်ဒီး အယဲ South Korea သ့ၣ်ဖျါထီၣ်က့ၤအဃိန့ၣ် အဝဲကဘၣ်ဃ့ကညးဝဲဒၣ်အသိၣ်မှံၤသ့ၣ်တဖၣ်န့ၣ် သပှၢ်ပှၢ်ဒီးကဘၣ်မၤဂ့ၤထီၣ်ဝဲနီၤ ဒ်သိးလၢ မ့ၢ်ဆိကမိၣ်အကဲတၢ်လီၤမဲာ်ဆှးတခါက့နီၤ ခီၣ်ထံးဂၤတဲဝဲဒၣ်မ့ၢ်လၢ Russia ဟဲခၢးဟီ မ့ၢ်မတၤဒုဟဲခၢးနီၤ မၤလဲၤမၤက့ၤအဖျါထီၣ်မ့ၢ်လၢအကစၢ်ပှၤနီၤနီၤ အကစၢ်ပှၤအိၣ်ဝဲဒၣ်လၢအထၢပူၤလီၤ ဒီးအဝဲဒၣ်န့ၣ် ဖျါထီၣ်ဝဲဒၣ်ဖဲဖဲန့ၣ် တနံၤညါအံၤ မုၢ်ယဲၢ်နံၤအံၤန့ၣ် အဝဲထီၣ်ရူနီၤ ဘၣ်ထီၣ်ရူတၢ်ကဆၢတဲာ်န့ၢ်ဝဲဒၣ် အဂ့ၢ်အခီပညီ အဝဲဒၣ်တၢ်ဂ့ၢ်တၢ်ကျိၤကဲလဲၣ်ကဲလဲၣ် ဘၣ်မနုၤဃိလဲၣ် တၢ်ကမၣ်သ့ၣ်တဖၣ်န့ၣ်ဟီဒုန့ၣ် ပကတဲကဲလဲၣ် အိၣ်ဝဲဒၣ်အမျိုးမျိုး တၢ်ခွဲးအီၤလၢပတီၢ်ပတီၢ်ဒ်နီၤ အဖုၣ် အတၢ်ကအိၣ်တဘျုးထံၣ်နီၤ အတၢ်ကမၣ်န့ၣ် ကဲလဲၣ်ကဲလဲၣ်တပူၤဘၣ် ပကိးလၢ criminal လီၤ ကဲလဲၣ်ကဲလဲၣ်န့ၣ် တၢ်ကဘၣ်လိာ်ဘၢလိာ်ကွီၢ်အီၤ တၢ်ကဘၣ်ဟံးဝဲဒၣ်အရ့လီၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် တဝဲဒၣ် ကဘၣ်အိၣ်ဝဲဒၣ်လၢထီၣ်ပူၤန့ၣ် တစှၤန့ၢ်ဝဲဒၣ်အနံၣ် 10 ဘၣ်န့ၣ် စံၣ်တပူၤဘၣ်မ့ၢ်နီၤ အနံၣ် 10 န့ၣ် စံၣ်တပူၤဘၣ်ဒီး တဝဲဒၣ် အတၢ်ဟီဒုန့ၣ် ဖှံလီၤတခါလၢဖျါသးဒ်သိးလၢ အသးစၢ်နီၤ အကဲဝဲဒၣ်ပှၤ မ့ၢ်တဲန့ၣ်ဖိသၣ် တမ့ၢ်လၢပှၤလၢအအိၣ် 30 40 ပှၤမၤတၢ်လၢထံရူၢ်ကီၢ်သဲးလၢ ခိၣ်နၢ်ပတီၢ်ထဲန့ၣ် ဘၣ်အဃိန့ၣ် အဝဲအတၢ်န့ၣ်ဖျါသးဒ်သိးလၢ အလိၣ်ဒ်လၢပှၤအိၣ်လၢတၢ်ဖီခိၣ်အိၣ်တဒူၣ်ဒံးနီၤ ခီပညီ security သ့ၣ်တဖၣ်န့ၣ် မၤဝဲဒၣ်ဒ်လဲၣ်နီၤ ငါဝဲဒၣ်ဖိသၣ်တဂၤအံၤဒီး ဖိသၣ်တဂၤအဝဲမၤဝဲဒၣ်ကဲန့ၣ် ဒီး Discord ဒ်သိးပတဲန့ၣ် အသူဝဲဒၣ်အမံၤန့ၣ်လၢ OG ဒီးခဲခဲအံၤန့ၣ် ပှၤဃုအီၤဘၣ်လံ ဒီးပှၤဖီၣ်အီၤလံ တနံၤညါကထီၣ်ရူဒီးအတၢ်မူးတၢ်ရၢ်န့ၣ် ကမၤသးကဲလဲၣ်ကဲလဲၣ်ဟီဒုဒီး ပကဟဲတဲနီၤသးလီၢ်ခံန့ၣ်လီၤ. ဒီးနမ့ၢ်ကွၢ်ဟီဒုဒီး တမ့ၢ်တၢ်အဒိၣ်ဒိၣ်မုၢ်မုၢ်ဘၣ် တၢ်ကစီၣ်သ့ၣ်တဖၣ်အံၤန့ၣ် ဘၣ်ဆၣ်သနာ်က့ဖးဒိၣ်ယါ ဘၣ်မနုၤအဃိလဲၣ် မ့ၢ်ဝဲဒၣ်ကီၢ်အမဲရကၤဖးဒိၣ်တဘ့ၣ်နီၤ ဒီးအမဲရကၤန့ၣ် လၢဟီၣ်ခိၣ်ဒီဖျၢၣ်န့ၣ် မ့ၢ်ပှၤဒိၣ်တၢၢ် ဒီးမ့ၢ်ကဲဝဲဒၣ်စးလဲအဃိသတးန့ၣ်ဒီး အဝဲ အတၢ်မၤသးကဲကဲန့ၣ် ဒ်သိးပတဲန့ၣ်နီၤ အဝဲ ကဘၣ်လီၤဝဲဒၣ်အလုၢ်အပှ့ၤန့ၣ် ဖးဒိၣ်ညါလၢတၢ်ကဲသးဒီးလီၤမဲာ်ဆှးစ့ၢ်ကီး ပှၤလၢအကဲထီၣ်မၤဒုးကဲထီၣ်ဒီး မ့ၢ်ဒၣ်ပှၤကညီလၢအကစၢ်ထၢပူၤ အကစၢ်ဃုာ်လၢ်လီၤနီၤ တမ့ၢ်ဝဲဒၣ်ပှၤအဂၤမနုၤမတၤဘၣ်. အဝဲန့ၣ်လၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်လၢတနံၤညါအံၤန့ၣ်လီၤ. အဃိသတးန့ၣ်ဒီး မၤတဘၣ်ယီၤဖိသၣ်တဂၤန့ၣ် ဟီဒုတဲဝဲဒၣ် အတၢ်ပာ်သူၣ်ပာ်သးဒီးတအိၣ်လၢ အအဲၣ်ဒိး အတၢ်ပာ်သူၣ်ပာ်သးဒီးတအဲၣ်ဒိးဝဲဒၣ်လၢကအဲၣ်ဒိးဆါအီၣ်အကီၢ် ဒ်သိးလၢကမၤဟးဂီၤထံအကီၢ်က့န့ၣ် တအိၣ်ဘၣ်တဲဝဲဒၣ် အရှဲတၢ်န့ၣ် ရှဲရှဲဝဲဒၣ်ဒ်သိးလၢတဲဝဲဒၣ် အဆီတလဲဝဲစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤဒီးပှၤလၢအဂၤတဂၤ ဖဲလၢအဝဲသ့ၣ်နုာ်လီၤဝဲဒၣ်လၢ Discord platform ဆဲးထံဆၢကတီၢ်မ့ၢ်နီၤ ရှဲတၢ်န့ၣ် ခီပညီအိၣ်ဝဲဒၣ်ဒီးအလဲၤက့ၤနီၤ တမ့ၢ်လၢအဝဲရှဲတခီတၢၤဘၣ် ဒီးဖျါသးဒ်သိးလၢအီၤန့ၣ် အအဲၣ်ဒိးကဲဝဲဒၣ် အဲၣ်ဒိးကဲဝဲဒၣ် ကလဲၤ boss တဂၤလၢဆဲးထံ အပူၤတပာ်ဒီးသးဒ်သိးသရၣ်တဂၤမ့ၢ် ဘၣ်မနုၤဃိလၢပှၤလၢအဂၤတရၢန့ၣ် ညါဘီၣ်နီၤလၢလၢလီၤတဲဝဲဒၣ် အဃိသတးန့ၣ်ဒီး အဝဲရှဲရှဲဝဲဒၣ် ခီပညီတၢ်ပညိၣ်န့ၣ် ဒ်သိးလၢ တဲဝဲဒၣ်လၢ သးတအဲၣ်ဒိးလၢတၢ်ဒုးတၢ်ယၤအိၣ်ဘၣ်မ့ၢ်နီၤ အဝဲမ့ၢ်ပှၤတဂၤလၢတဘၣ်သးဝဲဒၣ်တၢ်ဒုးတၢ်ယၤဘၣ် ဒီးဒ်လဲၣ်ဒ်လဲၣ်ဒီး အဝဲရှဲရှဲဝဲဒၣ်တၢ်သ့ၣ်တဖၣ်န့ၣ်ဟီဒီး လဲၤတဆီဆီဒီးအဝဲ ပြါလီၤဝဲဒၣ်ခဲက့န့ၣ် အမဲရကၤဘၣ်ကွၢ်ဆၢၣ်မဲာ်တၢ်ဖးနးညါနီၤ ဘၣ်ဃ့ဝံသးစူၤဝဲဒၣ်အသိၣ်မှံၤသ့ၣ်တဖၣ်န့ၣ်ဒီး ကဘၣ်ဘှါရှဲဝဲဒၣ်န့ၣ် ပှၢ်တဃဲးတၢ်တခါအံၤနီၤ ဆိကမိၣ်သးလၢတဟါညါတၢ်ကစီၣ်အိၣ်ပူၤကွံာ်အံၤန့ၣ်လီၤ. ဟးလိာ်ဟးလိာ်ကွၢ်ဝဲဒၣ် comment စ့ၢ်ကီး ဒီးဟဲကွၢ်ယၤတဂၤအမံၤလၢ Mohammed လၢကီၢ်လၤသူ ဘျီဒုးဖၢၣ်ဘၢဒီးအမဲာ်သၣ်ဒီး ယတဲ ISIS ယတဲ ISIS ဒီးဟဲပၢၢ်လီၤလၢကီၢ်လၤသူဧါ တၢ်လၢယပျံၤတၢ်ဟီတၢ်ဟီလီၤ တၢ်ဟဲတပံၣ်ဘၣ် ယလၢဒ်လဲၣ်ဒီး ပကထံၣ်လိာ်သးနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.